လၢဂ့ၤ ဟါလၢဂ့ၤတဘျီကဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အိၣ်ဒီးတၢ်ကစီၣ်လၢ နၤနၤ ပာ်လီၤဝဲဒၣ်လၢတနံၤညါအံၤ လါထီၣ် 2 သီ November 2025 အခိၣ်တီန့ၣ်ကွဲးလီၤဝဲ แฉ แผนชั่ว BRN จ้องเอาชีวิตเจ้าหน้าที่ สั่งเยาวชนทำลาย CCTV หาข่าวจี้ มท.ภาค 4 ปรับแผนรับมือ အဝဲဒၣ်ပှၤကတိၤလီၤတၢ်တဂၤ ဒုးဟ့ၣ်ကူၣ်ဟ့ၣ်ဖးတၢ်တဂၤ တမ့ၢ်ပှၤဂၤဘၣ် အမံၤဝဲဒၣ်လၢ ชายง มณีรุ่งสกุล အဝဲဒၣ်မ့ၢ်ဝဲဘျီၣ်ထီအကရူၢ် ဒီးမၤတၢ်ဘၣ်ဃးလၢကမံးတံာ်က့ၤ ဒီးလၢပှၤကတိၤစဲတၢ်က့ၤလၢ တၢ်ကဟုကယာ်ထံကီၢ်အတၢ်ဂၢၢ်တၢ်ကျၢၤစ့ၢ်ကီး အဝဲဒၣ်အိၣ်ဝဲ သ့ၣ်ညါဝဲတၢ်အိၣ်သးလၢ ภาคใต้ ပကတဲမးတၢ်ကစီၣ်လၢကီၢ်ကၠီၣ်တဲၣ်အကွၢ်တိၢ်ကၠီၤခံ တၢ်ကဲထီၣ်သးတၢ်အၢတၢ်သီန့ၣ် အိၣ်ဝဲဒၣ်လၢပှၤမၤလၤယူၤဖိသ့ၣ်တဖၣ်နီၤ, ပှၤမူးစလ့ၣ်တကလုာ် တမ့ၢ်ပတဲလၢကိးဂၤဒဲးဘၣ်နီၤ, မၤလၤယူၤလၢအဂုာ်ထံဂုာ်ကီၢ်ဒီးအဝဲ တမံၤကဒီးန့ၣ် မ့ၢ်ဝဲဒၣ်တၢ်ကၠီညါဝဲဒၣ်အပိသ့ၣ်တဖၣ် ဒီးတၢ်စုကဝဲၤသ့ၣ်တဖၣ် ဒ်သိးပှၤကပှ့ၤတၢ်, ခံမံၤတမံၤန့ၣ် မ့ၢ်ပှၤဂုာ်က့ၤဝဲဒၣ် ထံကီၢ်လၢကီၢ်ရ့ၣ်သၢဘ့ၣ် ပၤတနံၤ ယၤလၤ နရၤထံဝၣ်, နရၤထံဝၣ်မ့ၢ်ဝဲဒၣ်အစခါဖးဒိၣ်အလီၢ်အသုးမုၢ်ဒိၣ် BRN အသုးမုၢ်ဒိၣ် ပှၤတဒူၣ်အံၤ သိၣ်လိသီလိဝဲဒၣ် ပှၤကမျၢၢ် လီၤဆီဒၣ်တၢ် သူၣ်ထီၣ်ဝဲဒၣ် youth သ့ၣ်တဖၣ် generation သ့ၣ်တဖၣ် ပှၤသးစၢ်မုၣ်အခွါသ့ၣ်တဖၣ် မၢဝဲဒၣ်တၢ်ခးသံ မၤသံဝဲဒၣ်ပဒိၣ်အပှၤ ကယဲၢ်မ့ၢ်ပဒိၣ်ပှၤန့ၣ် မ့ၢ်အကကဲပှၤခိၣ်ပှၤနၢ် ကကဲသုး ကကဲပၢၤကီၢ် ကကဲတီဆှီဒီ ကကဲသဝီသးပှၢ် ကကဲမတၤလၢသ့ၣ်ညါဘၣ် ဘၣ်ဃးလၢပၢပြးတကပၤန့ၣ် အဝဲမ့ၢ်မၢလီၤန့ၣ် ပှၤဘၣ်မၤန့ၣ်လီၤ. ပှၤတဒူၣ်အံၤ ဒီးအဝဲသ့ၣ်ဒီးသးဝဲဒၣ်လၢအထံအကီၢ် လၢညါ တဲဝဲဒၣ်လၢယိၤယကုနၢ်တၢ် ဒီးပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤဒီး အကမ့ၢ်အသ့အသၢလၢညါတၢ် ကမ့ၢ်အထံကီၢ်အသ့နီၤ. ပမ့ၢ်ကွၢ်က့ၤထံကီၢ်ကါဃၢၤမၤဝဲကၢအံၤကိးဘ့ၣ်ဒဲး တမ့ၢ်ထဲကီၢ်ကၠီၣ်တဲၣ်နီၤ ပှၤဒုးဘၣ်လၢ communist အစိၤ ဘၣ်လၢတၢ်ဒုး ဒုးန့ၢ်ထံကီၢ်အစိၤ နၤဒုးန့ၢ်ဒီးကဲထီၣ်ဝဲနတၢ် ယၤဒုးန့ၢ်ဒီးကဲထီၣ်ဝဲယတၢ်န့ၣ် အဝဲသ့ၣ်တတူၢ်လိာ်ဝဲတသ့ဘၣ်နၤဧၢ. တၢ်ဂ့ၢ်ဝဲအံၤန့ၣ် ပှၤအၢပှၤသီတဒူၣ်အံၤ အစဲးသွဲးဝဲဒၣ်လၢ မလ့ၡါအကီၢ်အိၣ်တကပၤက့ၤ တၢ်မ့ၢ်တဘၣ်ဃးဒီး မလ့ၡါအတၢ်ပၢတၢ်ပြးဘၣ် ပှၤတဒူၣ်အံၤ အိၣ်ခူသူၣ်ဝဲလၢက့ပူၤပှၢ်ပူၤဒီးသူၣ်ထီၣ်ဝဲအသုးအသံၣ် တဲဝဲဒၣ်ပာ်ဖျါထီၣ်ဝဲဒၣ် BRA အတၢ်အၢတၢ်သီ လၢအဝဲလူၤမၤသံဝဲဒၣ်ပဒိၣ်အပှၤသ့ၣ်တဖၣ် ဒီးမၢဝဲဒၣ်သးစၢ်သ့ၣ်တဖၣ် မၤဟးဂီၤကွံာ် CCTV กล้องวงจรปิด ခဲလၢာ်ခဲဆ့ ဒီးမ့မ့ၢ် ชายยง มณีรุ่งสกุล တဂၤအံၤ မ့ၢ်ဝဲဒၣ် สว ဘျီၣ်ထီကရူၢ် ပှၤဖးဒိၣ်တဂၤအံၤ တဲဝဲဒၣ် မၢဝဲဒၣ် သုးဟီၣ်ကဝီၤလီၢ်လွံၢ်လၢအပၢဖးတဲတပၤန့ၣ် ကျဲးစၢးဃုကျဲဟးထီၣ်ဒီး ဒ်သိးလၢနကဖံးစ့က့ၤတၢ်ကီတၢ်ခဲန့ၣ်တက့ၢ်. အဝဲဒၣ်အံၤန့ၣ် ပကတဲဒ်လဲၣ်နီၤ, တၢ်ကီတၢ်ခဲတခါဆ့လီၤ လီၤမၢ်တသ့နီတဘျီဘၣ်နီၤ. ဒီး ဘၣ်ဃးလၢပှၤခိၣ်ပှၤနၢ်ဖးဒိၣ်တဂၤလၢအတၢ်ကတိၤလီၤဝဲဒၣ် ဒုးကူၣ်ဒုးဖးဝဲဒၣ် သုးလၢအဆီတလဲသးသ့ၣ်တဖၣ်န့ၣ် အဝဲထံၣ်ဝဲလၢအတၢ်တဂ့ၤဘၣ် တဘၣ်ဘၣ်. ဘၣ်မနုၤလဲၣ် ပှၤအိၣ်တၢ်လီၢ်န့ၣ် ပှၤလဲၤအိၣ်မီကီၢ်န့ၣ် ဆီတလဲပှၤလီၢ် ပှၤလီၢ်လံၤသ့ၣ်တဖၣ် သ့ၣ်ညါထီၣ်တၢ်ဒီး ဆီတလဲပှၤလီၢ်ကန့ၣ် အဝဲဒၣ်တထံၣ်ဃုာ်ဘၣ် တဲဝဲဒၣ် လူၤထွဲဝဲဒၣ်ပှၤအၢပှၤသီခံတချုးဘၣ် အတၢ်ကူၣ်တချုးဘၣ်. အဃိသတးန့ၣ် ပှၤလၢအသ့ၣ်ညါလီၢ်လံၤတၢ်လီၢ်န့ၣ် အဝဲဒၣ်နၢ်ပၢၢ်ဝဲ နဆီတလဲနဟဲကၠီက့ၤပှၤလၢခူပူၤဝ့ၢ်ပူၤ လၢဝ့ၢ်ဘီကီးပူၤ လၢမဲၢ် လၢ ภาคที่ 1 ဟဲလီၤအိၣ်က့ၤလၢန့ၣ်န့ၣ် အလူၤဝဲပှၤခံတချုးဘၣ် ဒီးနပှၤသုးဖိသံၣ်ဖိသ့ၣ်တဖၣ် နပဒိၣ်ပပှၢ်အပှၤဘၣ်မူဘၣ်ဒါသ့ၣ်တဖၣ်ကသံအါထီၣ်ဒံးဝဲဒၣ်န့ၣ်လီၤ. အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲဒၣ်ဒ်န့ၣ် ဒီးတဲဝဲဒၣ်နီၤ ဘၣ်ဃးလၢတၢ်အိၣ်သးတၢ်စုဆူၣ်ခီၣ်တကးလၢ ကီၢ်ရ့ၣ်သၢဘ့ၣ်လၢ ภาคใต้ န့ၣ် တဲဝဲဒၣ်နီၤ ဘၣ်ဃးလၢတၢ်ဖီၣ်ပိၢ်ထီၣ်ပိမ့ၢ်ဂ့ၤနီၤ တၢ်လီၢ်တၢ်ကျဲန့ၣ်လၢ ပာ်လး ပာ်တနံၤ ဒီးအဝဲဒုးကဲထီၣ်ဝဲတၢ်ကီတၢ်ခဲအါအါဂီၢ်ဂီၢ်ဒီး သးသမူသ့ၣ်တဖၣ်ဘၣ်ဟးထီၣ်ဝဲ တၢ်သူၣ်ထီၣ်ဘၣ်ဟးဂီၤဝဲ ဒီးမၤဟးဂီၤစ့ၢ်ကီးပၢၤကီၢ်အတၢ်ခိးတၢ်အလီၢ်ဒီးသုးခိးတၢ်အလီၢ် ဒီးပှၤသဝီဖိအဟံၣ်အဃီန့ၣ် ဟးဂီၤဝဲအါအါဂီၢ်ဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးစဲးကၢးမ့ၢ်ဂ့ၤ ကါမ့ၢ်ဂ့ၤ ဟးဂီၤဝဲတကးဒံးဘၣ်, ခးသံဝဲဒၣ်သုး မ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ အဝဲဒၣ်န့ၣ် မ့ၢ်တၢ်စုဆူၣ်ခီၣ်တကးလၢအကဲထီၣ်သးလၢပဒိၣ်ကဘၣ်ဘှါစှဲက့ၤဝဲန့ၣ်လီၤ. မ်တမ့ၢ်ထဲလၢထုးလီၤစ့ ဒ်သိးကလဲၤဘှါစှဲက့ၤ ပၢပြးထဲကျိၣ်စ့ဒီး တၢ်ကီတၢ်ခဲဘှါစှဲသးတန့ၢ်နီတဘျီဘၣ်. တၢ်စုဆူၣ်ခီၣ်တကးကဲထီၣ်သးကိးမုၢ်နံၤဒဲး, ကျိၣ်စ့လၢပဒိၣ်ဟ့ၣ်လီၤန့ၣ် လဲၤလၢကွံာ်ဝဲ, ဘၣ်ဆၣ်တၢ်ဆီတလဲသးတအိၣ်ဘၣ်. အဝဲခိၣ်နၢ်စီၤဝီဖးဒိၣ်တဂၤအတၢ်စံးတၢ်ကတိၤန့ၣ်လီၤ. ဒီးတၢ်ကဲထီၣ်သးတဘျုးမံၤ တဲဝဲဒၣ်လၢဃုာ်ဒီးပှၤလၢအကလဲၤမၤဂ့ၤထီၣ်တၢ် ပှၤလၢအဖီၣ်ပကိာ်ပူၤတၢ်မၤအီၤနီၤ, န့ၢ်ပဒိၣ်ပှ့ၤပဒိၣ်အ project တခါဒီးကဘၣ်လဲၤတ့တၢ်န့ၣ်, ပှၤအၢပှၤသီ BRA ဆှၢလီၤပှၤလဲၤမၤဟးဂီၤကွံာ် လဲၤဒွဲၣ်အူကွံာ် လဲၤဖီၣ်ပိၢ်ထီၣ်ဒီးပိဒီးလဲၤခးသံကွံာ် ပှၤအါအါဂီၢ်ဂီၢ်န့ၣ်လီၤ. တဲဝဲဒၣ်နီၤ, တၢ်ဂ့ၢ်တခါအံၤန့ၣ် မ်မဲၣ်ထၣ်ဖးစံးနီၤ, ကဆိကမိၣ် ပဲာ်ထံနီၤဖး ဒီး ကဖံးစ့က့ၤတၢ်ဂ့ၢ်တၢ်ကျိၤတက့ၢ်. ပှၤထံဖိကီၢ်ဖိသ့ၣ်တဖၣ်လၢအအိၣ်လၢတၢ်လီၤပျံၤလီၤဖုးအပူၤန့ၣ်, ထံၣ်ဝဲဒၣ်လၢသုးလၢအလဲၤဆီတလဲသးသ့ၣ်တဖၣ်အံၤ အိၣ်ဒၣ်လဲၤပၢပြးကျိၣ်စ့လီၤ. တမ့ၢ်လၢကအိၣ်ဒီးတၢ်ပာ်သူၣ်ပာ်သးလၢကမၤဟးဂီၤမၤလီၤမၢ်ကွံာ်ပှၤအၢပှၤသီဒူၣ်ဘၣ် တဲဝဲဒၣ်နီၤ. ယတဲပီၢ်တၢ်ကစီၣ်ခံ ဒီး စီၤဝီဆါယိန့ၣ် စံးဝဲဒၣ်နီၤ, ဃ့သကွံာ်ကညးဝဲဒၣ်သုးခိၣ် พลโท นราธิป โพยนอก နီၤ, မဲၣ်ထၣ်ဖးစံး သုးဟီၣ်ကဝီၤခံအခိၣ်န့ၣ် တဲဝဲဒၣ်နီၤ, ဒီးပှၤလၢအမၤသကိးတၢ်ခဲလၢာ်ခဲဆ့ ကတီၤနသးလၢနကတူၢ်လိာ် တၢ်စုဆူၣ်ခီၣ်တကးလၢ BRA ကဟဲသဂၢၢ်နၤန့ၣ်တက့ၢ် တဲဝဲဒၣ်နီၤ. ဒီးအိၣ်စ့ၢ်ကီးဒီးတၢ်ကစီၣ်လီၤတံၢ်လီၤဆဲးလၢအမ့ၢ်ပှၤဒူပှၤသဝီဖိလၢအအဲၣ်ထံမုၢ်ကီၢ်မုၢ်သ့ၣ်တဖၣ် တဲဝဲဒၣ် အဝဲသ့ၣ်ကမၤပြူထီၣ်မၤတၢထီၣ်တၢလီၤတၢ် ဖီၣ်ပိၢ်ထီၣ်တၢ်ခးသံတၢ်န့ၣ် ကမၤဝဲတနံၤအတီၢ်ပူၤ တနံၤတဘျီ တနံၤတဘျီ, တမ့ၢ်လၢတလါတဘျီတနွံဘျီဘၣ်, ကိးမုၢ်နံၤဒဲးဖဲတၢ်လီၤဖျိခါ စးထီၣ်ဝဲဖဲ October ဒီးတုၤလၢ December တုၤလါ ถึงเดือนธันวา တနံၣ်ညါတချုးနံၣ်လၢာ်ဘၣ်န့ၣ် အဝဲကမၤဝဲဒၣ် ကိးမုၢ်နံၤဒဲးန့ၣ်လီၤ. ပှၤတဒူၣ်အံၤ တဲဝဲဒၣ်နီၤ, ပှၤတဒူၣ်အံၤမ့ၢ်ပှၤလၢအသိၣ်ကမၣ်သီကမၣ်စ့ၢ်ကီးတၢ်, နမ့ၢ်မၤသံပှၤကညီဒ်အါန့ၣ် နဒိးန့ၢ်ဘၣ်တၢ်ဘူၣ်တၢ်တီဒီး နကက့ၤအိၣ်ဘၣ်ဒီးအါလီၢ်ဒ်ချ့ အဝဲဒၣ်န့ၣ် သိၣ်လိဝဲပှၤ เยาวชน သ့ၣ်တဖၣ်, ပှၤသးစၢ်သ့ၣ်တဖၣ်, ဒီးတကးဒံးဘၣ်န့ၣ် မၤလိဝဲဒၣ်သိၣ်လိဝဲလၢတၢ်ခးကျိတၢ်ဆဲးပိ ခဲလၢာ်ခဲဆ့အိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးပိလၢကါလဲၤဖၠးဘၣ်အတီၤဒီးပိထီၣ်အိၣ်လၢကျဲဃၢၤန့ၣ်နီၤ, ဒီးလၢပိလၢ ဆဲးဃီၤဖိဒီးပိထီၣ် အဝဲသ့ၣ်ပှၤသးစၢ်သ့ၣ်တဖၣ်န့ၣ် သ့ဝဲဒၣ်, ဒီးခဲခါအံၤန့ၣ် တၢ်လၢအလီၤဆီန့ၣ် သူအီၤဝဲပှၤသးစၢ်ပိာ်မုၣ်သ့ၣ်တဖၣ် လၢကကဲဝဲဒၣ်ပှၤဃုသ့ၣ်ညါတၢ် ကကဲန့ၢ်အတၢ်မဲာ်ချံ, ကလူၤကွၢ်ဝဲဒၣ် ပဒိၣ်အပှၤသုးသ့ၣ်တဖၣ်မ့ၢ်ဂ့ၤ ယဲသး ပၢၤကီၢ်သ့ၣ်တဖၣ် တီဆီဒီသ့ၣ်တဖၣ် ဒီးပှၤခိၣ်ပှၤနၢ်သ့ၣ်တဖၣ်န့ၣ် လဲၤတၢ်လီၢ်ဖဲလဲၣ် အကမၤမတၤဒ်လဲၣ်ဒီး အဝဲဆဲးကျိးဝဲဒၣ် BRA အခိၣ်ဒီး BRA အခိၣ်မၢလီၤဝဲပိာ်ခွါ သးစၢ်ပိာ်ခွါသ့ၣ်တဖၣ် လူၤခးသံကွံာ်အဝဲသ့ၣ် ပဒိၣ်အပှၤန့ၣ်လီၤ တဲဝဲဒၣ်နီၤ. ဒီးတကးဒံးဘၣ် မၢဝဲဒၣ် ပှၤပိာ်မုၣ်သးစၢ်သ့ၣ်တဖၣ်န့ၣ် လၢအသိၣ်လိထီၣ်ဝဲန့ၣ် လူၤထၢဝဲဒၣ်စ့လၢပှၤ မူစလ့ၣ်သ့ၣ်တဖၣ်အဟံၣ်ကိးဖျၢၣ်ဒဲး နဘၣ်ဟ့ၣ်မၤစၢၤ BRA ဟဲကၠီၣ်, ဆၢကတီၢ်ဘၣ်လံဟဲကၠီၣ် ဟဲကၠီၣ် ဟဲကၠီၣ်, ဘၣ်ကွဲးနီၣ်ကွဲးဃါဝဲ, ဒီးက့ၤဟ့ၣ်ဝဲဒၣ် BRA အခိၣ်, ပှၤမၤသကိးတၢ်, အခိၣ်ဖးဒိၣ်တဂၤ ယဆိကမိၣ်လၢတအိၣ်လၢကီၢ်ကၠီၣ်တဲၣ်ဘၣ်, ကဘၣ်အိၣ်ဝဲဒၣ်လၢမလ့စးအကီၢ်, တၢ်လီၢ်တတီၤတီၤ တဲဝဲဒၣ် အဝဲသ့ၣ်တဖၣ်န့ၣ် အတၢ်လီၢ်တၢ်ကျဲဖးဒိၣ်အိၣ်ဝဲဖဲ နရထံဝၣ် ဘၣ်မတၤဒ်လဲၣ် မ့ၢ်ကီၢ်ဆၢပီၣ်လဲၣ်အဆၢလၢအ ခီဃီၤဝဲဒၣ်ဆူမလ့စးအကီၢ်န့ၣ် ညီကၣ်ကံာ်, အဃိန့ၣ် မ့ၢ်ဘၣ်စံၣ်ဒီးစံၣ်ညီ, နလူၤဃုအီၤတဘၣ်ဘၣ်, နကဘၣ်အိၣ်ဒီးတၢ်ဒီသဒၢ technology လၢအဂ့ၤသ့ၣ်တဖၣ်န့ၣ် သူအီၤ, သူလၢတၢ်ဒီသဒၢ တဘၣ်မ့ၢ်လၢ လဲၤလီၤပၢပြးထဲကျိၣ်စ့သ့ၣ်တဖၣ် နမၤဒ်န့ၣ်တန့ၢ်ဘၣ်, နသူၣ်ထီၣ်တၢ်ဒီးပှၤတဒူၣ်အံၤ မၤဟးဂီၤနတၢ်လီၤ. လၢဃုာ်ဒီးပှၤလၢအကလဲၤဖီၣ်တၢ်မၤ ပဒိၣ်တၢ်မၤကလဲၤသူၣ်ထီၣ်ဘှီထီၣ်န့ၣ် လဲၤဝဲတဘူၣ်လၢၤဘၣ်, ဘၣ်မနုၤလဲၣ်တကးဘၣ်, တခိၣ်ခၣ်ဘၣ်, လၢဂီၤလိၤတလိၤနသးသမူကလီၤမၢ်, BRA အတၢ်မၤသ့ၣ်တဖၣ် မ့ၢ်တၢ်လၢအလီၤပျံၤလီၤဖုးန့ၣ်လီၤ. မၤဟးဂီၤကွံာ် တၢ်လဲၤထီၣ်လဲၤထီမုၢ်ကျိၤဝဲၤကွာ်သ့ၣ်တဖၣ်ခဲလၢာ်ခဲဆ့ ဒီးဃ့ကညးလၢ သုးခိၣ်ဖးဒိၣ် လၢအပၢ မဲၣ်ထၣ်ဖးစံးမ့ၢ်နီၤ, လီၢ်ကဝီၤလွံၢ်န့ၣ် ကအိၣ်ဒီးတၢ်ရဲၣ်တၢ်ကျဲၤကပာ်လီၤပှၤလၢအစဲးနီၣ် အါတက့ၢ်ဟဲလၢသုးဟီၣ်ကဝီၤလီၢ်တၢသ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့ဒီးအတၢ်သ့တၢ်ဘၣ်တအိၣ်ဘၣ်. တဲဝဲဒၣ်အိၣ်ထဲအမံၤ ဘၣ်တၢ်ဆီတလဲက့ၤဝဲသုးလၢအဖီလာ်သ့ၣ်တဖၣ်ဒီးပှၤရဲၣ်ပှၤကျဲၤတၢ်သ့ၣ်တဖၣ်န့ၣ် လၢအပှၤဒၣ်ဝဲ တနၢၤတၢ်လီၢ်ဘၣ်, တသ့ၣ်ညါတၢ်အိၣ်သးဘၣ်. နကဖံးစ့က့ၤကန့ၢ်ဒ်လဲၣ်. စီၤဝီတဂၤစံးဝဲဒၣ်, ဒီးဟ့ၣ်ကူၣ်ဟ့ၣ်ဖးဝဲဒၣ်သုးခိၣ်ဒီးပဒိၣ်သ့ၣ်တဖၣ် အဃိသတးန့ၣ် မ့ၢ်အဲၣ်ဒိးလၢ မ့ၢ်အိၣ်ဒီးတၢ်ပညိၣ်ကွၢ်စိလၢနကမၤလီၤမၢ်ကွံာ် ဒီးသူၣ်ထီၣ်တၢ်မုာ်တၢ်ခုၣ်လၢဖးတၢ်တဲာ်တဲာ်န့ၣ် သူအီၤပှၤလၢအအိၣ်ဒီးတၢ်လဲၤခီဖျိ, ဒီးမ့ၢ်ပှၤတဂၤလၢအိၣ်ဒီးတၢ်စုကတုၤလၢကကျဲးစၢးတၢ်, ဒီးသူပှၤလီၢ်လံၤလၢအအိၣ်ဒီးတၢ်စုသ့ အဝဲဒၣ်န့ၣ်ဟ့ၣ်ကူၣ်ဝဲဒ်န့ၣ်မ့ၢ်နီၤ. ပှၤတဒူၣ်အံၤတၢ်မၤဝဲကဘျီ နတမၤပီၢ်ခံဘၣ်, အဝဲမၤသံနၤ, ပှၤလၢအကဲမူစလ့ၣ်သ့ၣ်တဖၣ်လၢတလီၤတၢ်ခိတၢ်သွဲ ဘၣ်ဟ့ၣ်တၢ်ခိတၢ်သွဲလၢပဒိၣ်လီၤဆီ ဘၣ်ဟ့ၣ်ဒီး BRA မ့ၢ်တဆီၣ်ထွဲဘၣ် မ့ၢ်လဲၤဃုကနၣ်ဃုဒီးပဒိၣ်အပှၤ ပှၤမၤသံ, အလုၢ်အပှ့ၤခိၣ်ပှ့ၤတအိၣ်ဘၣ်. အဃိသတးန့ၣ် အဝဲသ့ၣ်တဖၣ်အိၣ်ဝဲသ့ဝဲ တၢ်ထၢက့ ကီၢ်ရ့ၣ်သၢဘ့ၣ်ညါဒီး ကိးလါဒဲးထၢက့ ပှၤဘၣ်ဟ့ၣ်, နတဟ့ၣ်ဘၣ်နအိၣ်တသ့. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲကဘၣ်တၢ်ဖံးစ့က့ၤအဂီၢ်န့ၣ် တဲဝဲဒၣ် ပှၤသုးဖိလၢအိၣ်ဒီးတၢ်လဲၤခီဖျိလၢနၢ်ပၢၢ်တၢ်အိၣ်သးဖဲန့ၣ်န့ၣ် ပျီအီၤတဂ့ၤ. နဘၣ်ဒုးထီၣ်ပတီၢ်ဒီးဟ့ၣ်အါထီၣ်အမူဒါ ဒီးကဘၣ်အိၣ်ဒီးတၢ်ကၠီၤလိသး တၢ်ဃုသ့ၣ်ညါ ဒီး technology လၢအပတီၢ်ဂ့ၤသ့ၣ်တဖၣ်န့ၣ် သူအီၤလၢတၢ်လီၢ်ဝဲန့ၣ်, ဒီးတၢ်ကီတၢ်ခဲတၢ်စုဆူၣ်ခီၣ်တကးကလီၤမၢ်ဝဲလီၤ. ဒီးထံၣ်အတၢ်မၤကွၢ်အိၣ်ဝဲ, ဒီးယနၢ်ဟူ ပှၤအါဂၤတဲဝဲဒၣ် တၢ်လၢ ဖးတၢ်န့ၣ် တၢ်မ့ၢ်မုာ်န့ၣ်က့တလီၤကျိၣ်တလီၤဘၣ်တဲဝဲ တနီၤနီၤအဲၣ်ဒိးဝဲဒၣ် ပှၤခိၣ်ပှၤနၢ်နီၤအဲၣ်ဒိးဝဲဒၣ်လၢတၢ်ခးသံတၢ်မၤပိၢ်ထီၣ်ပိာ်အိၣ်မး ကထုးလီၤပဒိၣ်က့ကလီၤလၢဖးတၢ်အဂီၢ်, အဝဲဒၣ်န့ၣ် မ့မ့ၢ်တမ့ၢ်ပတသ့ၣ်ညါဘၣ်နီၤ. ယဆိကမိၣ်ပှၤတအဲၣ်ဒိးလၢတၢ်သံတၢ်ပှၢ်ကန့ၣ်ဘၣ်နီၤ. ဒီးပှၤဖိပှၤလံၤပှၤကဲသုးကဲပၢၤကီၢ်လၢအလဲၤလီၤအိၣ်ဖဲန့ၣ်သ့ၣ်တဖၣ်ဘၣ်တဂၤဂၤထီထီၣ်ဆၣ် ကနးပီဖျိထီၣ်ဒီးပှၤခးသံ အိၣ်ဝဲဒၣ်အါဒိၣ်မးလၢတၢ်လီၢ်ဖးတၢ် ကီၢ်ရ့ၣ်သၢဘ့ၣ်န့ၣ်လီၤ. အဝဲဒၣ် စီၤဝီတဂၤအံၤ ခိၣ်နၢ်လၢဘျီၣ်ထီတဂၤ အဲၣ်ဒိးတဲဝဲဒၣ်သုးခိၣ်ဟီၣ်ကဝီၤခံတဂၤန့ၣ်လီၤ. ဟီၣ်ကဝီၤလွံၢ်ဝံသးစူၤ မဲၣ်ထၣ်ဖးစံးန့ၣ်လီၤ. လၢအဆီတလဲပှၤကညီန့ၣ် ထုးဝဲန့ၣ်အပှၤသ့ၣ်တဖၣ် အိၣ်လၢခူပူၤဝ့ၢ်ပူၤလဲၤအိၣ်ဘၣ်ဘၢဘၢနီၤ. အပျဲၢ်သ့ၣ်တဖၣ်ဘၣ်ဟးတဲာ်က့ၤဒီးပှၤခးသံ, ဟးထီၣ်ပၢၤကီၢ်ဒီးပှၤခးသံ, ပှၤတဝီဖိဒီးပှၤခးသံ, ဆဲသ့ၣ်တဖၣ်ဘၣ်တၢ်ဖီၣ်ပိၢ်ထီၣ်လၢပူၤ, အိၣ်ဝဲဒၣ်ကိးမုၢ်နံၤဒဲး, မ်နကဆိကမိၣ်ကွၢ်ထံဒီး ရဲၣ်ကျဲၤဘှါဆှဲက့ၤ ပာ်လီၤပှၤလၢအအိၣ်ဒီးတၢ်သ့တၢ်ဘၣ်နီၢ်ကီၢ်ကၢ်န့ၣ်တက့ၢ် တဲဝဲဒၣ်နီၤ. ဘၣ်မတၤဒ်လဲၣ် BRN သ့ၣ်တဖၣ်အံၤ အဂံၢ်ဆူၣ်ဘါဆူၣ်ဒိၣ်မးန့ၣ်လီၤ. အဝဲသ့ၣ်သူဝဲပှၤသဝီဖိဒီးသးစၢ်သ့ၣ်တဖၣ် လၢအလဲၤထီၣ်ကၠိထီၣ်ကီၢ်, တသ့ၣ်ညါဘၣ် ပှၤသးစၢ်လဲၤထီၣ်ကၠိလီၤ. ပကွၢ်ပှၤကၠိဖိမး တၢ်မဲာ်ချံဖးဒိၣ်ဒီတဂၤညါ BRA သူအီၤလၢတၢ်စုတၢ်ကဝဲၤသ့ၣ်တဖၣ် လၢာ်မုၢ်လၢာ်ခွါ လၢတၢ်လီၢ်ဟီၣ်ကဝီၤကီၢ်ရ့ၣ်သၢဘ့ၣ် สามจังหวัดชายแดนภาคใต้ ปัตตานี ยะลา นราธิวาส ပှၤလၢအအိၣ်လၢတၢ်လီၢ်တၢ်ကျဲဝဲန့ၣ် သ့ၣ်ညါဝဲဒၣ်ဒီး ကွၢ်သ့ၣ်ညါဝဲ, ဘၣ်ဆၣ်သနာ်က့သုး အဝဲသ့ၣ် လဲၤဝဲဒၣ်န့ၣ် ဖျါမးဒ်သိး ခိၣ်နၢ်တဂၤစံးကတိၤဝဲန့ၣ် ဖျါမးဒ်သိးလၢ လဲၤဒ်သိးလၢကဒိးန့ၢ်ဘၣ်ကျိၣ်စ့ဒီး တၢ်ဆီၣ်ထွဲ အါနီၢ်မ့ၢ်နအိၣ်လၢတၢ်လီၢ်ကါဃၢၤ ဘၣ်မနုၤလဲၣ်တၢ်လီၢ်လီၤပျံၤ အဝဲဒၣ်ထုးဖျါထီၣ်ဝဲဒ်အံၤဒီး ပှၤလၢအမ့ၢ်ဘၣ်သးမၤနီၢ်ကီၢ်ကၢ်ဒီးကန့ၣ် လၢညါ ကီၢ်ခိၣ်ပြယူးအိၣ်အခါန့ၣ် အဝဲမၤဝဲတဲတဲဖျုးဖျုး တၢ်ဟူးထီၣ်ဒံးတအဲၣ်အိၣ်ဘၣ်. အခါအံၤဟးက့ၤကဒါဒီးဒံး မ့ၢ်လၢမနုၤအဃိလဲၣ် ကဘၣ်ဃးဒီးထံရူၢ်ကီၢ်သဲး သနာ်က့ပှၤတဒူၣ် အတကနၣ်ဃုထံရူၢ်ကီၢ်သဲးဘၣ်, အိၣ်ထဲကဂုာ်န့ၢ်က့ၤတၢ်, အိၣ်ထဲကမၤဟးဂီၤဝဲပဒိၣ်အပှၤသ့ၣ်တဖၣ် ဘၣ်မတၤလဲၣ် အဝဲသ့ၣ်သးဟ့သးဆါဝဲဒၣ်န့ၣ် ကအိၣ်လၢမိၢ်ပၢ်ဖံဖုစိၤ ပတယာ်တဘၣ်ဘၣ်, လၢတၢ်ဒုးန့ၢ်က့ၤထံကီၢ်အစိၤ ကီၢ်ကၠီၣ်တဲၣ်ဒုးန့ၢ်က့ၤဝဲန့ၣ်, ဒီး ကမ့ၢ်စ့ၢ်ကီးဝဲဒၣ် စုကဝဲၤတခါလၢ company လၢအသူၣ်ထီၣ်ဝဲဒၣ်တၢ်စုတၢ်ကဝဲၤလၢအဆူၣ်ဘၣ်ဃးလၢပူၤ အတၢ်ဖံးတၢ်မၤ, ဒီးကမ့ၢ်စ့ၢ်ကီး ပှၤမူစလ့ၣ်လၢ BRN အဖှဲးသ့ၣ်တဖၣ် အတၢ်ပညိၣ်ကွၢ်စိ လၢကပၢတၢ်လီၢ်တၢ်ကျဲဒီး ကမၤလဲၢ်ထီၣ်ဟီၣ်ကဝီၤ ပတဲတဘၣ်ဘၣ်. အဝဲဒၣ်န့ၣ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.